KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် မၤန့ၢ်ဝဲကျိချံပှာ်သၣ်အါအါဂီၢ်ဂီၢ်ဖဲ ဖၣ်ပူၣ်ကျိဖးဒိၣ်တၢ်လုၢ်ခိၣ်အဂ့ၢ် တၢ်သ့ၣ်ညါဘၣ်လၢအဘူးဒီး KNLA ဂ့ၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. ကျိချံပှာ်သၣ်လၢ KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် မၤန့ၢ်ဃာ်ဝဲတဖၣ်အကျါ 122 ကျိဖးဒိၣ်တခိၣ်ပာ်ဃုာ်ဝဲဒီး မ့မ့ၢ်စုကဝဲၤတၢ်ပီးတၢ်လီတနီၤ တၢ်သူအီၤသူတန့ၢ်တဂ့ၤအဂီၢ် သုးကီၣ်ကးပှၤသုးဖိတဖၣ် မၤဟးဂီၤကွံာ်ဃာ်ဝဲအဂ့ၢ် စံးဝဲန့ၣ်လီၤ. ဖဲလါမ့ၤ 12 သီအနံၤန့ၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤပျီကွံာ် ဖၣ်ပူၣ်ကျိဖးဒိၣ်တၢ်လုၢ်ခိၣ်ဝံၤအလီၢ်ခံ သုးကီၣ်ကးတကပၤ ဟဲတ့ၢ်လီၤမ့ၣ်ပိၢ်စုာ်စုာ်ကလၢၤအဃိ တၢ်ပၢၢ်ဆၢသုးပာ်ဖှိၣ်တဖၣ် ဘၣ်ဂုၤက့ၤအခံတစိၤတလီၢ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ပၢၢ်ဆၢသုးပာ်ဖှိၣ်တဖၣ် စးထီၣ်ထီၣ်ဒုးဝဲ ဖၣ်ပူၣ်ကျိဖးဒိၣ်တၢ်လုၢ်ခိၣ်အံၤ ဖဲလါမ့ၤအသီ 10 အနံၤ ဟါအဆၢကတီၢ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢန့ၣ်အမဲာ်ညါ တၢ်ပၢၢ်ဆၢသုးပာ်ဖှိၣ်တဖၣ် မၤန့ၢ်စ့ၢ်ကီး စုကဝဲၤတၢ်ပီးတၢ်လီတနီၤဖဲ ဝ့ၢ်ဖၣ်ပူၣ်သုးကီၣ်ကး ခလရ 3 4 ဝ သုးကလၢၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဃာ်ဝဲ ခလရ 3 4 ဝ သုးကလၢၤတၢ်ဝးဃၣ်ဃၣ်ဝံၤ သုးကီၣ်ကးတကပၤ ဟဲခးလီၤတၢ်လၢကလံၤကျါစုာ်စုာ်ကလၢၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ.